အဝဲ တဟါညါအံၤန့ၣ် တၢ်ဂ့ၢ်ခိၣ်တီန့ၣ် တဲဝဲဒၣ်လၢဂဲၤဆၢထၢၣ်ကပီၤထီၣ်, ဂဲၤဆၢထၢၣ်ကပီၤထီၣ် ကစၢ်ယွၤအဲၣ်ဒိးကတိၤတၢ်ဒီးပှၤလၢ လံာ်စီဆှံတတီၤခံတီၤအံၤ ဒိၣ်မးလီၤ. အဃိန့ၣ် ပကဖးသကိးဒံး ဝံသးစူၤ အဝဲဒၣ်ဒ်သိးမုၢ်ကီၢ်ယတဲသုန့ၣ် ဖးဒံး မးသဲအဆၢဒိၣ် 5 အဆၢဖိ 13 လၢ 16 အဝဲဖးတဂၤလီၤနီၤ, ဖးဆိဖဲမုၢ်ကီၢ်ယတဲအီၤတဂၤလီၤ, အဝဲဝံသးစူၤ မးသဲအဆၢဒိၣ် 5 အဆၢဖိ 13 တုၤ 16, သုဝဲဒၣ်အံၤ သုမ့ၢ်ဟီၣ်ခိၣ်အအံသၣ်လီၤ. မ့မ့ၢ်အံသၣ်အဟီမ့ၢ်ဘျါဒီး ကဟီက့ၤဝဲလၢမနုၤတမံၤလဲၣ်. တဂိာ်တသီၣ်လၢၤဘၣ်တၢ်ဘၣ်, ဂိာ်ထဲပှၤကွံာ်တ့ၢ်ကွံာ်အီၤလၢခိၣ် ဒီးဘၣ်ယီၢ်တံၢ်လၢပှၤကညီ, ဘၣ်တၢ်ယီၢ်တံၢ်လၢပှၤကညီလီၤ. သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. ပှၤဒွဲၣ်ထီၣ်မ့ၣ်အူဒၢ, ဒီးပာ်အီၤလၢနးဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့ၢ်ပာ်လီၤလၢမ့ၣ်အူဒၢအလီၢ်အဖီခိၣ်, ဒီးကပီၤထီၣ်န့ၢ်ပှၤလၢဟံၣ်ပူၤခဲလၢာ်လီၤ. ဒ်န့ၣ်အသိး သုတၢ်ကပီၤန့ၣ် သုကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. အၤမ့ၣ်. တၢ်ဘျုးဒိၣ်မး. နၢ်ပၢၢ်ယၤ အဝဲအံၤမ့ၢ်ကစၢ်ယ့ၣ်ၡူးခရံာ်အတၢ်စံၣ်တဲၤတဲလီၤလၢ န့ၣ်လဲၣ် လၢကစၢၢ်ဒီခိၣ်, ဖဲမဟါကပတဲသကိး ပတဲသကိးတတီၤန့ၣ် မ့ၢ်တၢ်ကစီၣ်အရ့ဒိၣ်ဖးဒိၣ်တခါနီၤ လၢတၢ်မၢဖိအဂီၢ်မးနီၤ, လၢဖဲန့ၣ် ကစၢ်ယ့ၣ်ၡူးခရံာ်စံၣ်တဲၤတဲလီၤဝဲဒၣ် အဝဲဒၣ် လံာ်စီဆှံတတီၤအံၤ, အဃိန့ၣ် ပကမၤလိသကိး အဝဲဒၣ် အဝဲတဲဘၣ်ဃးဒီး အဝဲတဲဘၣ်ဃးဒီး နမ့ၢ်အံသၣ်, ဒီးဂၤဒံးဘၣ် အဝဲတဲဘၣ်စ့ၢ်ကီး နမ့ၢ်ဟီၣ်ခိၣ်တၢ်ကပီၤ, တၢ်ကပီၤလၢကစၢ်ယ့ၣ်ၡူးခရံာ်တဲဝဲတခါအံၤန့ၣ် မ့ၢ်မနုၤလဲၣ်န့ၣ်, ခီပညီ အဲၣ်ဒိးတဲဝဲဒၣ်လၢ ဒုးသ့ၣ်နီၣ်ထီၣ်က့ၤဝဲသ့ၣ်မး, အဝဲသ့ၣ်အတၢ်မ့ၢ်တၢ် အခဲအံၤန့ၣ် လံာ်စီဆှံတတီၤန့ၣ် ပှၤသူအီၤ အါတက့ၢ်လၢပှၤသူအီၤလၢ motivation, နီၢ်ကီၢ်န့ၣ် ကစၢ်ခရံာ်တမ့ၢ်အတဲ motivation တၢ်ကတိၤဘၣ်, တၢ်စံၣ်တဲၤတဲလီၤ, အဃိဒီးပှၤတနီၤ အဝဲသ့ၣ်သူလၢ motivation, အဃိဒီး အဲၣ်ဒိးတဲဝဲဒၣ်တနံၤညါအံၤ ယွၤကတီၤတၢ်ကပီၤလၢပပူၤအံၤန့ၣ် မ့ၢ်ပတၢ်မ့ၢ်တၢ်လီၤ. အဝဲကတိၤဝဲဒၣ်တၢ်ကပီၤခါအံၤနီၤ, မ့ၢ်ပတၢ်မ့ၢ်တၢ်. အခီပညီတနံၤညါအံၤန့ၣ် အဲၣ်ဒိးလၢပဝဲဒၣ်ကိးဂၤဒဲး မ်ပကထံၣ်န့ၢ်က့ၤပတၢ်မ့ၢ်တၢ်မး, ပတၢ်မ့ၢ်တၢ်, အဃိန့ၣ် ပမ့ၢ်တဲလၢ ပတၢ်မ့ၢ်တၢ်န့ၣ် အတဒ်သိးဒီး motivation ဘၣ်. တၢ်လၢ motivation န့ၣ် အတမၤစၢၤနၤဘၣ် ဖဲနဘၣ်ကီဘၣ်ခဲကတီၢ်န့ၣ် အဝဲအဒိဒိ လၢညါ ယတသ့ၣ်ညါကစၢ်ယွၤကလုၢ်ကထါဘၣ်ခါ အဝဲယဟးကနၣ်ဝဲဒၣ် တၢ်ကတိၤလၢခီပညီ motivation ရဲၣ်န့ၣ် ယဟးကနၣ်မုာ်မး, နမ့ၢ်က့န့ၣ် ဘၣ်ဃးဒီးတၢ်အိၣ်မူ နီၢ်နီၢ် လၢတၢ်ကီတၢ်ခဲအပူၤ ဘၣ်တိဖျိတၢ်နီၢ်နီၢ် ဒီးတၢ်အိၣ်မူလၢအမူနီၢ်နီၢ်န့ၣ် ယနၢ်တပၢၢ်ဘၣ်. အဃိန့ၣ် ယအဲၣ်ဒိးတဲန့ၣ် motivation ဒီး ကစၢ်ယွၤကလုၢ်ကထါ လၢတၢ်စံၣ်တဲၤတဲလီၤလၢကစၢ်ယ့ၣ်ၡူးခရံာ်တဲဝဲတခါအံၤန့ၣ် အတမ့ၢ် motivation ဘၣ်. အမ့ၢ်တၢ်အထူအယိာ်, အတမ့ၢ်တၢ်တစိၢ်တလီၢ်ဘၣ်. အခီပညီတၢ်လၢ motivation တၢ်ဟ့ၣ်တဆူၣ်ထီၣ်ပှၤသးတရၢန့ၣ် ခီပညီတမ့ၢ်ဘၣ်မး, အခီပညီ တၢ်ဟ့ၣ်ဖှံထီၣ်ပသးတစိၢ်တလီၢ်လီၤ. တၢ်တဖၣ်န့ၣ် အဝဲတစိၢ်ဖိလီၤလီၤမၢ်သ့လီၤ. နမ့ၢ်က့န့ၣ် မ့မ့ၢ်လၢ ကစၢ်ယွၤကလုၢ်ကထါတတီၤညါအံၤန့ၣ် အဲၣ်ဒိးတဲတၢ်တခါအံၤန့ၣ် အဲၣ်ဒိးတဲဝဲဒၣ်သုတၢ်မ့ၢ်တၢ်လီၤ. ပတၢ်မ့ၢ်တၢ်န့ၣ်မ့ၢ်မနုၤလဲၣ်န့ၣ် တနံၤညါပကတဲသကိး ယွၤတၢ်ဘၣ်တ့တၢ်ကပီၤ, ကဲ အဝဲန့ၣ် လီၤဆီဒိၣ်ဒိၣ်မး, အဝဲ ပမ့ၢ်တဲတတီန့ၣ် ကစၢ်ယွၤတ့လီၤပှၤ, ကစၢ်ယွၤအိၣ်ကဖိလီၤတၢ်မူကသါ, ပလီၤဆီန့ၢ်ဒံး တၢ်ဘၣ်တ့ခဲလၢာ် အဝဲအံၤန့ၣ်, ဒီး ပထဲပှၤကညီအံၤလီၤ, ထဲပှၤဟီၣ်ခိၣ်ဖိလၢကစၢ်ယွၤတ့လီၤလၢ အဝဲဒၣ်အဒံအက့ၢ်အဂီၤအံၤလီၤ, အိၣ်ဒီးယွၤတၢ်ဘၣ်တ့တၢ်ကပီၤ အဝဲန့ၣ်လီၤဆီမး ပတၢ်မ့ၢ်တၢ်နီၤ, အဃိဒီး ကဲ အဂၤတမံၤပတၢ်မ့ၢ်တၢ်န့ၣ် လၢခဲအံၤန့ၣ် ပတၢ်မ့ၢ်တၢ်န့ၣ်မ့ၢ်မနုၤလဲၣ်, မ့မ့ၢ်လၢပစိၤခဲအံၤန့ၣ် အကဲဝဲဒၣ်ခရံာ်, ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်တၢ်ကပီၤလီၤ. ပှၤလၢအိၣ်ဒီးကစၢ်ယ့ၣ်ၡူးခရံာ်န့ၣ် အိၣ်ဒီးတၢ်မူနီၢ်နီၢ်တၢ်ကပီၤလီၤနီၤ, အဝဲဒၣ်တဲဝဲယဲန့ၣ်မ့ၢ်နီၤ, အဃိဒီး ပတဲပၠးတၢ်ကပီၤတဟါကဲဃီမ့ၢ်နီၤ, အတမ့ၢ်လၢ တဘျီဃီဒီးပကနၢ်ပၢၢ်လၢ အဝဲဒၣ်ကကဲထီၣ်က့ၤတၢ်နၢ်ပၢၢ်တမံၤမ့ၢ်နီၤ, ဒီးတၢ်ကပီၤစိကမီၤ, အဃိန့ၣ် ပကကွၢ်သကိး တၢ်ကပီၤန့ၣ်မ့ၢ်ပတၢ်မ့ၢ်တၢ်လီၤ, မ့ၢ်ပတၢ်မ့ၢ်တၢ်လီၤ. ကစၢ်ခရံာ်တဲယဲလဲၣ်, အဝဲတဲယဲလဲၣ်, သုဝဲဒၣ်အံၤ သုမ့ၢ်ဟီၣ်ခိၣ်ဘၣ်လဲၣ်, အဝဲသးစူၤဖးရ့, အဝဲဒၣ်တဲဝဲဒ်လဲၣ်, သုဝဲဒၣ်အံၤ သုမ့ၢ်ဟီၣ်ခိၣ်အတၢ်ကပီၤလီၤ. အမ့ၢ်ဘၣ်, အမ့ၢ်ဘၣ်, အဝဲ ဖဲ 13 န့ၣ်, 13 န့ၣ်, 13 န့ၣ် သုဝဲဒၣ်အံၤ သုမ့ၢ်ဟီၣ်ခိၣ်အအံသၣ်လီၤ. မ့မ့ၢ်အံသၣ်အဟီမ့ၢ်ဘျါဒီး ကဟီက့ၤဝဲလၢမနုၤတမံၤလဲၣ်. အတဲဝဲဒၣ်ဒ်လဲၣ်, သုဝဲဒၣ်အံၤ သုမ့ၢ်အံသၣ်, မ့ၢ်ဧါ, အဝဲတဲဝဲဒၣ်တခါအံၤ မ့ၢ်တၢ်လၢအဝဲအခီပညီဒ်လဲၣ်, နၢ်ပၢၢ်ယၤ, သုကဘၣ်နၢ်ပၢၢ် တဲဝဲဒၣ်ဒ်လဲၣ်, သုဝဲဒၣ်အံၤ သုမ့ၢ်အံသၣ်လီၤ. မ့မ့ၢ်အံသၣ်အဟီမ့ၢ်ဘျါဒီး ကဟီက့ၤလၢမနုၤတမံၤလဲၣ်, တဂိာ်တသီၣ်ဘၣ်လၢၤဘၣ်. ဒီး ပကတဲမးလၢ ဂိာ်ထဲပှၤ ခီပညီ ပှၤကွံာ်တ့ၢ်ကွံာ်အီၤဒီးလၢခိဒီး ကဘၣ်တၢ်ယီၢ်တံၢ်လီၤပှၤကညီလီၤ. အခီပညီန့ၣ်မနုၤလဲၣ် တၢ်ခဲအံၤန့ၣ် အကစၢ်ခရံာ်အဲၣ်ဒိးတဲဝဲဒၣ် မ်ပကသ့ၣ်ညါလီၤက့ၤပတၢ်မ့ၢ်တၢ်မး. မုၢ်မဆါတနံၤညါအံၤန့ၣ် တၢ်လၢအလီၤဘၣ်ယိၣ်ကတၢၢ်န့ၣ် အလီၤဘၣ်ယိၣ်န့ၢ်တၢ်ဂၤန့ၣ် ပတသ့ၣ်ညါလီၤပတၢ်မ့ၢ်တၢ်ဘၣ်အဃိန့ၣ် ပတၢ်အိၣ်မူဘၣ်ကီဘၣ်ခဲလီၤ. အတၢ်မၢဖိတဖၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးလၢသ့ၣ်ညါလီၤပဝဲသ့ၣ်အတၢ်မ့ၢ်တၢ်မး. ကဲ, ဒ်လဲၣ်န့ၣ်တဒၣ် အံသၣ်လၢအဟီ, ပကဘၣ်မ့ၢ်အံသၣ်လၢအဟီ, ဘၣ်မနုၤလၢ ပတၢ်အိၣ်မူန့ၣ် အရီၢ်တအိၣ်ဘၣ်လဲၣ်, အရီၢ်တဟီဘၣ်လဲၣ်, တမၤန့ၢ်တၢ်စံးဆၢဘၣ်လဲၣ်. တၢ်အိၣ်မူ ခီပညီပမ့ၢ်တဲလၢအဂၤတမံၤန့ၣ် ပှၤတနီၤနီၤ ပဝဲတနီၤနီၤ ပအိၣ်မူအရီၢ်တအိၣ်ဘၣ်, အရီၢ်တစံးတၢ်န့ၣ်လၢ လီၤဒ်သိးဒီး တဟီဘၣ်မး, အခီပညီတအိၣ်လၢပှၤကညီအဂီၢ်ဘၣ်. တဘျီတခီၣ်န့ၣ် ပတထံၣ်လီၤပတၢ်မ့ၢ်တၢ်ဘၣ်န့ၣ် အါစုအါဘျီန့ၣ် အလဲၤသးဒ်နီၤ, ယၤန့ၣ် ယတၢ်အိၣ်မူအခီပညီတအိၣ်ဘၣ်, အလုၢ်အပှ့ၤတအိၣ်ဘၣ်, ဒီး တနီၤနီၤန့ၣ် ထံၣ်လီၤက့ၤကစၢ်သးန့ၣ်န့ၣ်အိၣ်, ဒီးပှၤတနီၤနီၤန့ၣ် ခီဖျိလၢတသ့ၣ်ညါလီၤကစၢ်သးဘၣ်အဃိန့ၣ် ဟးကနၣ်ဝဲဒၣ် fake, fake တၢ်ကတိၤတရၢန့ၣ် နမ့ၢ်မၤကဲအံၤန့ၣ် နကလီၤဂာ်ကဲအံၤ, နမ့ၢ်မၤကဲအံၤ နကလီၤဂာ်ကဲအံၤန့ၣ် အဝဲန့ၣ်ပှၤကိးဒၣ်လၢ အံသၣ်လၢအရီၢ်တအိၣ်ဘၣ်. ပှၤလၢတသ့ၣ်ညါလီၤတၢ်မ့ၢ်တၢ်ဘၣ်တရၢန့ၣ် ပှၤကညီလၢအံသၣ်လၢအရီၢ်တအိၣ်ဘၣ်, fake, အဝဲန့ၣ် တၢ်ကီတၢ်ခဲဘၣ်အီၤညီလီၤ ပှၤတရၢန့ၣ်. အဃိဒီးကစၢ်ခရံာ်တဲဝဲဒၣ် မ်သုတမ့ၢ်ပှၤလၢ fake တဂ့ၤ, ပှၤလၢအတူၢ်တဂ့ၤ, မ်သုကသ့ၣ်ညါလီၤသုတၢ်မ့ၢ်တၢ်နီၢ်နီၢ်, သုအိၣ်ဒီးအရီၢ်, သုအိၣ်ဒီးအရီၢ်, သုအိၣ်ဒီးတၢ်စံးဆၢ, သုအိၣ်ဒီးတၢ်မူနီၢ်နီၢ်. အဃိဒီး ပှၤလၢအရီၢ်တအိၣ်ဘၣ်န့ၣ်လီၤ ဒ်သိးပှၤလၢတၢ်စံးဆၢတအိၣ်ဘၣ်, ပှၤလၢတၢ်အိၣ်မူနီၢ်, တသ့ၣ်ညါတၢ်အိၣ်မူနီၢ်နီၢ်. အဝဲန့ၣ် အံသၣ်နီၤ ဖဲမဟါကယတဲတဘျီအံၤ, တၢ်လၢအံသၣ်န့ၣ် တုၤမ့ၢ်လၢပှၤတ့အီၤဝံၤလီၤန့ၣ် တၢ်တခါအံၤန့ၣ် ယတဲတၢ်တကိးဒီးယတကိးတဂၤ, အဝဲ ပလဲၤပှ့ၤအီၣ်အံသၣ်ဒီးကွၢ်ဒီး အံသၣ်တခါအဒံးအိၣ်လၢ 2023 ဒီး အခါအံၤဒီး 2025 လံဒီး ယဆိကမိၣ်ကလဲၣ်ဒီး ဒီးစဲးဖးဒိၣ်ဒီဖျၢၣ်ဒီး အဝဲဆါကနဲအံသၣ်လၢအဒံးအီၤလဲၤလဲၤလီၤ လူၤကွၢ်တဘိဘိဒီး 2023, 2022, 2021, နီၢ်ကီၢ်န့ၣ် အတမ့ၢ်ဘၣ်, အဝဲတဲဝဲဒၣ်လၢ အသ့ကဲထီၣ်ဝဲဒၣ်အံသၣ်ဝဲ, အဝဲဒုးကဲထီၣ်က့ၤအံသၣ်န့ၣ် အနံၣ်ဝဲန့ၣ်လီၤ. ယက့ၤကွၢ်က့ၤလၢ ယဃုကွၢ်က့ၤ တၢ်လၢအံသၣ်န့ၣ် အဒံးအီၤတအိၣ်ဘၣ်. အဃိန့ၣ် အကဲဝဲဒၣ် အဲၣ်ဒိးတဲဝဲဒၣ် ပှၤတဂၤလၢအမ့ၢ်သ့ၣ်ညါလီၤတၢ်မ့ၢ်တၢ်န့ၣ် မတဂၤမးမဟးဂီၤတန့ၢ်. အဝဲတမ့ၢ် motivation ဘၣ်နီၤ, အတမ့ၢ်တၢ်ကတိၤလၢ ဟဲ motivate သုဂီၢ်တမ့ၢ်ဘၣ်. ကစၢ်ယ့ၣ်ၡူးခရံာ်သိၣ်လိပျဲၢ်ဘီ အဝဲန့ၣ် အဝဲဒၣ် မ့ၢ်တၢ်အရ့ဒိၣ်မး ကစၢ်ခရံာ်သိၣ်လိပျဲၢ်ဘီတခါအံၤနီၤ, ဒ်သိးဒီး အဝဲသ့ၣ်ကသ့ၣ်ညါလီၤတၢ်မ့ၢ်တၢ်န့ၣ်. ဘၣ်မနုၤဃိလဲၣ်သရၣ်, ပမ့ၢ်တဟီဘၣ်န့ၣ်သရၣ်, ကဘၣ်တၢ်ယီၢ်တံၢ်က့ၤပှၤလၢပှၤကညီလီၤ. ခီဖျိပတၢ်အိၣ်မူန့ၣ် အရီမ့ၢ်တအိၣ်ဘၣ်န့ၣ်, ပတၢ်အိၣ်မူပမ့ၢ်တသ့ၣ်ညါလီၤပတၢ်မ့ၢ်တၢ်ဘၣ်န့ၣ်, ပှၤဂၤကမၤပှၤဖဲပှၤဘိၣ်သးကမၤ ပှၤတဲပှၤဒီး ပဘၣ်ဆူးဘၣ်ဆါ, ပှၤတဲပှၤဒီး ပနာ်လၢန့ၣ်, ပှၤတဲပှၤလၢန့ၣ်, ဒီးဒိကတၢၢ်န့ၣ် ပှၤယီၢ်တံၢ်ဆီၣ်တံၢ်မၤနၢၤပှၤ ပတူၢ်, ခီဖျိမနုၤလဲၣ်, ပတသ့ၣ်ညါလီၤပတၢ်မ့ၢ်တၢ်ဘၣ်. ပဟးပိာ်ပှၤခံ, ဒီးပဟးမၤတဲပိာ်ပှၤခံ, ပဟး, နီၢ်ကီၢ်န့ၣ် ပတၢ်အိၣ်မူန့ၣ် ပမ့ၢ်သ့ၣ်ညါလီၤပတၢ်မ့ၢ်တၢ်န့ၣ် တၢ်တဖၣ်အံၤ အရ့တဒိၣ်နီတခါဘၣ်. တဘျီဃီန့ၣ် ပအဲၣ်ဒိးလီၤဂာ်ဒီးပှၤတဂၤအံၤ, ပအဲၣ်ဒိးလီၤဂာ်ဒီးပှၤတဂၤအံၤ, ပဟးတူၢ်ပှၤကညီ, ပမၤတဘၣ်ဘၣ်လီၤ, ပမၤတန့ၢ်ဘၣ်လီၤ, ပသးဟးဂီၤ, တၢ်ဝဲန့ၣ် fake, အတူၢ်လီၤ. နၢ်ပၢၢ်နီၤ. အဝဲန့ၣ်, အဃိန့ၣ် ကစၢ်ခရံာ်တဲတၢ်ဃးရ့ဒိၣ်မး, အဝဲယဃုထံၣ်သ့ၣ်ညါဒီး အီၤ မ့ၢ်မး အရ့ဒိၣ်မး. ကဲ, တၢ်လၢအရီတဟီဘၣ်စံးတၢ်န့ၣ်မ့ၢ်လဲၣ်, တသ့ၣ်ညါလီၤဒံးပတၢ်မ့ၢ်တၢ်ဘၣ်. နီၢ်ကီၢ်ပမ့ၢ်ယွၤအဖိ, ဒ်သိးမုၢ်ကီၢ်ပတဲန့ၣ် ယွၤ, အံသၣ်န့ၣ် ပှၤတ့လီၤလီၤန့ၣ် တုၤပှၤတ့လီၤဝံၤလီၤ အဝဲကဲထီၣ်အံသၣ်လီၤန့ၣ် မုၢ်နံၤဒီးဆူညါန့ၣ် အဒံးအီၤတအိၣ်လၢၤဘၣ်. ပဝဲဒၣ်နာ်က့န့ၣ် ပမ့ၢ်သ့ၣ်ညါလီၤသးလၢယွၤတ့လီၤပှၤ, ပမ့ၢ်ယွၤအက့ၢ်အဂီၤ, ယွၤတ့လီၤပှၤ, ခီပညီ နမ့ၢ်ကွၢ်လၢ လံာ်စီဆှံအပူၤန့ၣ် တဲဝဲဒၣ်ဒ်လဲၣ်န့ၣ် You are fearfully and wonderfully made. ကစၢ်ယွၤတ့လီၤနၤ, အဝဲပျံၤဝဲလၢကကမၣ်နီၢ်ဆိန့ၣ်, ပှၤလၢအသးဟ့လီၤအသး, ပှၤလၢအသးဆါလီၤအသး, ပှၤလၢ မနုၤလဲၣ် အသးတမုာ်လီၤအသးဘၣ်, အဲၣ်ဒိးထိၣ်သတြီၤအသးဒီးပှၤဂၤ, ပှၤလၢအထံၣ်လီၤအသးဒ်န့ၣ်သ့ၣ်တဖၣ်န့ၣ်, မ်သုကဃုထံၣ်က့ၤသုတၢ်မ့ၢ်တၢ်လၢကစၢ်ယွၤအပူၤတက့ၢ်. နသုကစၢ်ယွၤတ့လီၤပဝဲဒၣ်လီၤလီၤဆီဆီလီၤ. လီၤဆီန့ၢ်ဒံးဆၣ်ဖိကီၢ်ဖိ, လီၤဆီန့ၢ်ဒံးပှၤဂၤ, ပဝဲတဂၤတဂၤအိၣ်ဒီးတၢ်လီၤဆီလီၤ. အဃိန့ၣ် လံာ်စီဆှံအီၤတဲဝဲဒၣ်, ပတသ့ၣ်ညါလီၤပတၢ်မ့ၢ်တၢ်ဘၣ်, ပတသ့ၣ်ညါလီၤပမ့ၢ်ယွၤအဖိဘၣ်, ပတစူၢ်နာ်လီၤကစၢ်ယ့ၣ်ၡူးခရံာ်လၢၤဘၣ်, တၢ်ဝဲန့ၣ်ပှၤကိးဝဲဒၣ်လၢ fake, ပှၤကိးဝဲဒၣ်လၢတၢ်အိၣ်မူလၢ အတမူနီၢ်နီၢ်ဘၣ်, တၢ်အိၣ်မူလၢအရီတအိၣ်လၢၤ ကဲ, ခံခါတဂၤန့ၣ် တၢ်သ့ၣ်ညါလီၤဒၣ်ထဲပနီၢ်ကစၢ်လၢနီၢ်ခိ, အဂၤတၢ်ဂၤယၤဒိၣ်စိ, အဃိန့ၣ် ပတၢ်အိၣ်မူလၢ ပမ့ၢ်တထူၣ်ဖျဲးလီၤလၢယၤဒိၣ်စိတဖျၢၣ်အံၤဘၣ်န့ၣ်, တၢ်အိၣ်မူခါန့ၣ် fake လီၤ, တူၢ်လီၤ. တၢ်တခါအံၤန့ၣ် လံာ်စီဆှံတဲဝဲလီၤ, လီၤပျံၤမး, ပဝဲဒၣ်အါမးန့ၣ် ပအိၣ်လၢတၢ်သကွီၢ်ဝဲလီၤ. အဒ်လဲၣ်န့ၣ်သရၣ်, ပတလိၣ်ဘၣ်လၢယွၤလီၤဘၣ်. တၢ်အိၣ်မူလၢတလိၣ်ဘၣ်လၢယွၤလီၤ. တၢ်ခဲလၢာ်န့ၣ်ယၤလီၤ. ယၤလီၤ. ယမ့တမ့ၢ်လၢယၤဘၣ်န့ၣ် တသ့ဘၣ်, မ့တမ့ၢ်ဘၣ် အိ အဝဲန့ၣ်ပှၤကိးဝဲဒၣ်လၢ ယၤဒိၣ်စိ, ယၤဒိၣ်စိတခါတမ့ၢ်လၢတၢ်ဂၤဘၣ်. တၢ်အိၣ်မူလၢ တလိၣ်ဘၣ်လၢယွၤလီၤဘၣ်, တၢ်အိၣ်မူလၢ လီၤမၢ်ကွံာ်လီၤထုးလီၤယွၤ, လီၤယံၤဒီးယွၤ, တသ့ၣ်ညါလီၤက့ၤတၢ်မ့ၢ်တၢ်လီၤဘၣ်, သ့ၣ်ညါလီၤဒၣ်ထဲကစၢ်သးလီၤ. တၢ်ခဲလၢာ်န့ၣ် ယကဘၣ်မံ, ယကဘၣ်အီၣ်, ယကဘၣ်မၤ, ဒီးယကဘၣ်လဲၤ, ဒီးအီၣ်မံအီၣ်မံ သ့ၣ်ညါလီၤတၢ်က့ၤခီမ့ၢ်တၢ်တခါအံၤလီၤမး, တၢ်မ့ၢ်တၢ်တဖၣ်လီၤမၢ်လံ. အဝဲန့ၣ်ပှၤကိးဒၣ်လၢယၤဒိၣ်စိ, နၢ်ပၢၢ်နီၤ. ကဲ တထူၣ်ဖျဲးအီၤလၢမုၣ်ကီၤလံၢ်ဘၣ်, မုၣ်ကီၤလံၢ်တၢ်မၤ, အဝဲတၢ်တခါအံၤနာ်က့န့ၣ် အဝဲဒၣ် အရီတအိၣ်လၢၤဘၣ်, အရီတအိၣ်လၢၤဘၣ်. တၢ်လၢမုၣ်ကီၤလံၢ်န့ၣ် တၢ်မၤအိၣ် 12 ကလုာ်ညါ, မ့ၢ်တဲဘၣ်သုန့ၣ် ယကတဲဘၣ်ဆိသၢကလုာ်လီၤ. တၢ, အဝဲမၤဝဲဒ်သိးဒီး ပတသ့ၣ်ညါယွၤလီၤဘၣ်, ဒီးပကသ့ၣ်ညါလီၤဒၣ်ထဲပကစၢ်သးလီၤ. ယၤဒိၣ်စိ. ခံ, အဝဲမၤဝဲဒ်သိး ပကလဲၤက့ၤလၢထဲလၢတၢ်ပီးတၢ်လီလီၤ. ပကလဲၤက့ၤလၢ material လီၤ. ပကကွၢ်ဝဲဒၣ်ထဲလၢ material လီၤ. အဝဲန့ၣ် လံာ်ကလီးစဲအီၤတဲဝဲ သးအိၣ်တၢ်လၢထးန့ၣ်တက့ၢ်, သုတသးအိၣ်တၢ်လၢ ခီပညီ လၢလာ်အံၤတဂ့ၤ. ခီပညီ ပဝဲဒၣ်အါမးန့ၣ် ပအိၣ်မူလၢဟီၣ်ခိၣ်မ့ၢ်လီၤ ပဘၣ်အိၣ်လၢတၢ်သးအိၣ်တၢ်လၢဟီၣ်ခိၣ်လီၤ. ဟီၣ်ခိၣ်တၢ်ထိၣ်ဟူးထိၣ်ဝးပသးသ့ၣ်တဖၣ်လီၤ. ဒီးလၢခံလီၤန့ၣ် ပလီၤထွံလီၤယွၤကွံာ်လၢဟီၣ်ခိၣ်လီၤ. ဒီးလၢသးအိၣ်တၢ်လၢထးန့ၣ်တက့ၢ် ကလီးစဲဆၢဒိၣ် 3 ပူၤန့ၣ် အဝဲပၣ်ဃုာ်စ့ၢ်ကီးဒီးမနုၤလဲၣ်, တၢ်လွံၢ်မံၤ, တၢ, တၢ်ဖံးတၢ်ညၣ်, ခီပညီ sexual immorality တၢ်သးကတၢၢ်သ့ၣ်တဖၣ်န့ၣ်, ခံ, အဝဲဒၣ်တၢ်သးက့ၣ်, သၢ, အဝဲဒၣ်မနုၤလဲၣ်, တၢ်အဲၣ်ကျိၣ်စ့, တမ့ၢ်တဲလၢအဂၤတမံၤန့ၣ် တၢ်သူၣ်လီၤသးကွံ, ဒီးလွံၢ်, တၢ်ပာ်ဒိၣ်ဝဲဒၣ်တၢ် material လၢအကဲထီၣ်က့ၤပတၢ်ဂီၤတၢ်ဖီၣ်. အဃိန့ၣ် တၢ်တဖၣ်အံၤန့ၣ် အဝဲ ပမ့ၢ်လီၤထွံက့ၤန့ၣ် ပတၢ်အိၣ်မူ ပတသ့ၣ်ညါလီၤ ပတၢ်မ့ၢ်တၢ်လီၤဘၣ်. ကဲထီၣ်က့ၤဒၣ်က့ၤလၢအရီၣ်တအိၣ်လီၤ, fake. ပှၤလၢအလီၤထွံက့ၤလၢတၢ်မုၣ်ကီၤလံၢ်တၢ်ဖံးတၢ်မၤ 12 ကလုာ်အပူၤန့ၣ် အရီၣ်တအိၣ်လီၤ. မုၣ်ကီၤလံၢ်ကမၤဟးဂီၤ, မုၣ်ကီၤလံၢ်ကမၤလီၤဖးအီၤဒီးယွၤ, ဒီးမုၣ်ကီၤလံၢ် အဝဲဒၣ် ကမၤလၢအကလီၤတဲာ်က့ၤလၢတၢ်ဒဲးဘး. အဝဲန့ၣ် ကဲတနီၤနီၤကဲ နၤလၢတၢ်ဟဲဝံ ဟဲစိာ်ကတၢၢ်တဂ့ၤဘၣ်. အဝဲဒၣ်တၢ်တခါအံၤန့ၣ် ပကဘၣ်ထူၣ်ဖျဲးထီၣ်က့ၤ. ဘၣ်မနုၤဃိလဲၣ် ပှၤတနီၤဆိကမိၣ်လိာ်သးကဲမး, ယၤန့ၣ် ယဟဲအိၣ်ဖျဲၣ်အီၤကအံၤလဲၣ်, ယမိၢ်ယပၢ်န့ၣ် အဖှီၣ်အဃိဒီး ယၤနာ်က့ဒီးဖှီၣ်လီၤမး, ယမၤတသ့နီတမံၤဘၣ်. အဝဲန့ၣ်ပှၤကိးဒၣ်လၢ faith, faith လၢတဂ့ၤဘၣ် နကဘၣ်ထူၣ်ဖျဲးထီၣ်တခါအံၤ. ပှၤတနီၤတဲလၢယအိၣ်ဖျဲၣ်အီၤကအံၤအဃိန့ၣ် ယကဘၣ်က့ၤသံ ယကဘၣ်သံကဲလီၤ. အတဘၣ်ဘၣ် တၢ်တခါအံၤန့ၣ်. အဝဲန့ၣ်တမ့ၢ်ပတၢ်မ့ၢ်တၢ်ဘၣ်. ပှၤမ့ၢ်တဲလၢ စီၤယွၤထူဧၢ နအိၣ်ဖျဲၣ်အီၤလၢ နမိၢ်ကဲအံၤလီၤ. ဒီးယမိၢ်ယပၢ်န့ၣ် အဟးတတုၤနီတစိၤ, တသ့တၢ်နီတမံၤ, ဒီးပဝဲဒၣ်ဒီးကစၢ်ယွၤဆိၣ်ဂ့ၤဘၣ် ပသ့တၢ် ပဟးထီၣ်က့ၤ ဒီးပသ့ၣ်ညါက့ၤတၢ် ပနၢ်ပၢၢ်ထီၣ်က့ၤကစၢ်ယွၤ. တၢ်တခါအံၤန့ၣ် အတမ့ၢ် faith ဘၣ်. ပှၤတနီၤဒီးဆိကမိၣ်သးလၢ ယတၢ်ဟဲဝံကဲလီၤ. တၢ်တခါန့ၣ် တသ့ၣ်ညါလီၤပတၢ်မ့ၢ်တၢ်ဘၣ်. ပှၤတနီၤ ဆိကမိၣ်လီၤ တၢ်တခါအံၤ ယဘၣ်ကွၢ်ဆၢၣ်မဲာ် တၢ်တခါအံၤ ယဘၣ်အိၣ်ဖျဲၣ်အီၤကဲအံၤ ခီဖျိလၢယတၢ်ဟဲဝံကဲအံၤ, တမ့ၢ်ဘၣ်. လံာ်စီဆှံတဲဝဲဒၣ် တချုးလၢနအိၣ်ဖျဲၣ်ဘၣ် လၢနမိၢ်ဟၢဖၢပူၤလၢ ယွၤသ့ၣ်ညါပှၤန့ၣ်. အဝဲန့ၣ်ဝဲဒၣ်ပတၢ်မ့ၢ်တၢ်တၢ်တခါအံၤ ပကဘၣ်သ့ၣ်ညါ. အဝဲန့ၣ် မ်သုကမ့ၢ်အံသၣ်လၢအဟီတက့ၢ်. အၤမ့ၣ်. အၤမ့ၣ်ဧါ. အၤမ့ၣ်. ဘၣ်သးနၢ်ဟူသုကလုၢ်အံၤ. ဘၣ်မနုၤလၢပတဲလၢအံသၣ်လၢအဟီန့ၣ် သ့ၣ်ညါလီၤက့ၤသု identity. ပ identity န့ၣ်မ့ၢ်မနုၤလဲၣ်. ပကကွၢ်ဝဲ အံသၣ်လၢအဟီ, ပဘၣ်သ့ၣ်ညါလီၤပတၢ်မ့ၢ်တၢ်လၢကစၢ်ယ့ၣ်ၡူးခရံာ်အပူၤ. ကဲဝဲဒၣ်ဒ်လဲၣ်သရၣ် ယိၤဟၣ်ဆၢဒိၣ် 1:12 တဲဝဲဒၣ်, ဝံသးစူၤ ပှၤဘၣ်သးဖးအိၣ်ယၤ, ဖးမ့ၢ်အိၣ်တၢ်တခါန့ၣ် မၤနီၣ်ဂၤ, လံာ်စီဆှံတီၢ်ဂ့ၤမး တဲဝဲဒၣ်, ကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်ယွၤလီၤ. အဝဲမ့ၢ်ယွၤကလုၢ်ကထါလီၤ. ဒီးအဝဲမ့ၢ်တၢ်ကလုၢ်ဒီး အဝဲဟဲကဲထီၣ်သးလၢတၢ်ဖံးတၢ်ညၣ် ဒ်သိးကဟဲအုၣ်က့ၤခီၣ်က့ၤပှၤလီၤ. အဝဲတဲဝဲဒၣ် ပှၤမ့ၢ်နာ်အီၤတဂၤလၢ်လၢ်န့ၣ် ကကဲထီၣ်က့ၤယွၤအဖိလီၤ. ကဒိးန့ၢ်ဘၣ်တၢ်ခွဲးတၢ်ယာ်လၢကကဲထီၣ်ယွၤအဖိလီၤ. ပှၤတနီၤတဲ ယကဲယွၤအဖိဒ်လဲၣ်, ယတၢ်မ့ၢ်တၢ်လၢ ယကဲယွၤအဖိဒ်လဲၣ်, ယအိၣ်ဖျဲၣ်အီၤလၢယမိၢ်အဟၢဖၢပူၤဒီး နီၢ်ကီၢ်န့ၣ် အဘၣ်တဘၣ်လီၤ. ပှၤလၢအတ့ထီၣ်ဝဲဒၣ် အ form ဝဲဒၣ် နမိၢ်နပၢ်အ DNA တရီအံၤန့ၣ် အကဲဒၣ်ယွၤလီၤ. အဝဲန့ၣ် အဃိန့ၣ်တဲဒၣ် လၢခီဖျိလၢနီၢ်အ့းစီၤဒီးအတၢ်မိၢ်ပၢ် မိၢ်ဒိၣ်ပၢ်ဒိၣ်အတၢ်ဒဲးဘးအဃိန့ၣ် ပလီၤထွံက့ၤလၢမုၣ်ကီၤလံၢ်အတၢ်ကွဲးန့ၢ်လီၤန့ၣ် ပလီၤဖးဒီးကစၢ်ယွၤ တကးဒံးဘၣ်န့ၣ် တၢ်ဒဲးဘးနုာ်လီၤအဃိန့ၣ်တဲဒၣ် ပလီၤဖးဒီးယွၤ. အဃိန့ၣ်တဲဒၣ် ကစၢ်ယ့ၣ်ၡူးခရံာ်ဟဲန့ၣ် အဝဲတဲယၤလဲၣ်, ပှၤလၢအမ့ၢ်နာ်ကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် ပကက့ၤကဲထီၣ်ကဒါက့ၤယွၤအဖိလီၤ. ကဒိးန့ၢ်ဘၣ်တၢ်ခွဲးတၢ်ယာ်လၢပကကဲထီၣ်ယွၤအဖိလီၤ. အဝဲန့ၣ်ပတၢ်မ့ၢ်တၢ်လီၤ. ကဲ သ့ၣ်ညါက့ၤထဲကစၢ်ခရံာ်အဃိပမူလီၤ. အဝဲန့ၣ် အံသၣ်လၢအဟီ ပမူ ကလၤတံ ဆၢဒိၣ် 2 ဆၢဖိ 22 တဲဒ်လဲၣ်, တမ့ၢ်ယၤလၢမူဝဲလၢၤဘၣ်, မ့ၢ်ခရံာ်မူလၢယပူၤလီၤ. တၢ်မူလၢယမူခဲအံၤန့ၣ် အဝဲမ့ၢ်တၢ်မူဘၣ်ဃးဒီး တၢ်နာ် အဝဲဒၣ် ကစၢ်ယ့ၣ်ၡူးခရံာ်လၢအဲၣ်ယၤဒီးဟ့ၣ်လီၤသးလၢယဂီၢ်န့ၣ်လီၤ. အဝဲန့ၣ်ပှၤကိးဒၣ်လၢ တၢ်အိၣ်မူ အဃိဒီး အဲၣ်ဒိးတဲပၠးသုတစဲးဖိ မ်သုကထံၣ်က့ၤသုတၢ်မ့ၢ်တၢ်မၤ လၢကစၢ်ယ့ၣ်ၡူးခရံာ်အပူၤန့ၣ်, ဘၣ်မနုၤဃိလဲၣ်သရၣ်, ကစၢ်ယ့ၣ်ၡူးခရံာ်တဲဝဲဒ်လဲၣ်, ရိမ့ၤဆၢဒိၣ် 8 2 တဲဝဲဒၣ် ပတၢ်အိၣ်မူလၢအလီၢ်တအိၣ်လၢၤဘၣ်, ပတၢ်အိၣ်မူလၢအလဲၤလၢတၢ်ခံးတၢ်နၤတဖၣ်န့ၣ် ရိမ့ၤ 8 2 တဲဝဲဒၣ်လၢ ပကထူၣ်ဖျဲးထီၣ်က့ၤလၢတၢ်တဖၣ်အံၤ, ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ်, ပကထူၣ်ဖျဲးထီၣ်က့ၤလၢတၢ်သံလၢတၢ်ဒဲးဘးဒီးတၢ်သံလၢတၢ်သိၣ်တၢ်သီပူၤ, ဒီးပကကဲထီၣ် ပကဘၣ်ဃးဒီးကစၢ်ယ့ၣ်ၡူးခရံာ်လီၤ. အဝဲန့ၣ်ပှၤကိးဒၣ်လၢတၢ်အိၣ်မူလၢအိၣ်ဒီးက့ၤလီၤအရီၢ်လီၤ. ကဲ, ရိမ့ၤဆၢဒိၣ် 8 28 တဲဝဲဒၣ် ဖဲမုၢ်ကီးလံာ်စီဆှံမုၢ်ကီးတတီၤတဲဒ်လဲၣ်, ဖဲမုၢ်ကီးပမၤလိမုၢ်ကီးတခါန့ၣ် တဲဝဲဒၣ်လၢ ပတသ့ၣ်ညါလီၤက့ၤပနီၢ်ခိလၢၤဘၣ်မ့ၢ်ဧါ, ယၤဒိၣ်စိလၢလၢခါန့ၣ် ယွၤမ့ၢ်ပှၤလၢ ခီမ ယွၤအဲၣ်ပှၤ, ပကသ့ၣ်ညါက့ၤ, ယွၤမၤတၢ်ဂ့ၤလၢပှၤလၢအအဲၣ်ကစၢ်ယွၤ, ယွၤမၤတၢ်ဂ့ၤလၢပှၤလၢအဘၣ်တၢ်ကိးအီၤတဖၣ်န့ၣ်, ပမ့ၢ်တဲလၢဂၤတမံၤန့ၣ် ဖဲရိမ့ၤ 8 39 အီၤတဲဝဲဒ်န့ၣ် မ့မ့ၢ်လၢလၢပှၤန့ၣ်တဲဝဲဒၣ်လၢ ပနာ်လၢတၢ်ဟဲဝံၤ နမ့ၢ်ကဲအီၤဒ်န့ၣ် မ့မ့ၢ်လၢရိမ့ၤ 8 တဲဝဲဒ်လဲၣ်, မနုၤမးမၤလီၤဖးပှၤဒီးယွၤတၢ်အဲၣ်တန့ၢ်ဘၣ်. အဃိန့ၣ် မ်သုကအိၣ်ဒီး confident လၢကစၢ်ယွၤအပူၤ, လၢကစၢ်ယ့ၣ်ၡူးခရံာ်အပူၤ, အဝဲအံၤန့ၣ် သုတၢ်မ့ၢ်တၢ်ကဘၣ်မ့ၢ်တၢ်တခါအံၤ, တဘၣ်မ့ၢ်လၢ ပှၤတဂၤအံၤတဲကါအံၤ ပှၤတဂၤအံၤတဲကါအံၤ, ဖိနုနု နၢ်ဟူယၤ, နၢ်ဟူ, နဲန့ၣ် နဃံလၤလီၤ. နကနၣ် နဘၣ်သးနၢ်ဟူလၢပှၤကတဲနၤမ့ၢ် နကစၢ် နကစၢ်ထံၣ်လီၤနကစၢ်သး, ကစၢ်ထံၣ်လီၤကစၢ်သး, ပှၤတနီၤနီၤန့ၣ် မ့ၢ်နၢ်ဟူလၢပှၤတဲအီၤမးဒီးသးမုာ်, နီၢ်ကီၢ်န့ၣ် အဂ့ၤလၢပှဲၤလံ, အဝဲဒၣ် ယနၢ်ဟူ ယဟးနၢ်ဟူဘၣ်တၢ်အန့ၣ်အါမး, အဝဲပှၤတနီၤနီၤန့ၣ် အဝဲမ့ၢ်ပှၤမ့ၢ်တဲအီၤလၢအကွၢ်ဂ့ၤ အဝဲမ့ၢ်ဂ့ၤမး အဝဲခီပညီအိၣ်ဒီး confident မး, ပှၤတနီၤန့ၣ် အဝဲ လဲၤကွၢ်လီၤကစၢ်မဲာ်သၣ် လဲၤကွၢ်လီၤမဲာ်ကလၤပူၤ အံၤ တၢ်အံၤ မ့ၢ်မနုၤလဲၣ် ကွၢ်လီၤသးတဘူၣ်ဘၣ်, ကီၢ်နီၢ်ကီၢ်ဒီး အဂ့ၤဝါကနၤ, နမ့ၢ်ကဲဒီးပှၤတနီၤနီၤဒီး over confident ဒီးအိၣ်ဒီး, နမ့ၢ်တဘၣ်မ့ၢ်ဒ်န့ၣ်, ပကဘၣ်မ့ၢ်လၢကစၢ်ယ့ၣ်ၡူးခရံာ်အပူၤန့ၣ်, တၢ်မနုၤမးမၤလီၤဖးပှၤဒီးယွၤတၢ်အဲၣ်တန့ၢ်ဘၣ်, တၢ်သံဧါ, တၢ်မၤတရီတပါဧါ, အဝဲဒၣ် မၤလီၤဖးပှၤဒီးယွၤတန့ၢ်ဘၣ်. တၢ်လၢပကဘၣ်သ့ၣ်နီၣ်က့ၤ, ပတၢ်မ့ၢ်တၢ်လၢခရံာ်ပူၤန့ၣ် မ့ၢ်တၢ်အထူအယိာ်လီၤ. အဒံးအီၤတအိၣ်ဘၣ်, အဒံးအီၤတအိၣ်ဘၣ်. ကစၢ်ယ့ၣ်ၡူးခရံာ်တဲဝဲဒ်လဲၣ်, ပှၤတဂၤလၢ်လၢ်လၢအမ့ၢ်အိၣ်လၢခရံာ်ပူၤန့ၣ် မ့ၢ်တၢ်ဘၣ်တံာ်အသီလီၤ. ကွၢ်ကွၢ်, တၢ်လီၢ်လံၤတဖၣ်ပူၤကွံာ်ဝဲ, တၢ်ခဲလၢာ်လၢကဲလီၤအသီလံ. ကစၢ်ခရံာ်တဲဝဲ, ယဲဒၣ်အံၤ ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. တၢ်ဝဲန့ၣ်လီၤထူလီၤယိာ်လီၤ. ယိၤဟၣ် 3:16 တဲဝဲဒၣ်, ယွၤအဲၣ်ဟီၣ်ခိၣ်ဖိ တုၤဟ့ၣ်လီၤကွံာ်အဖိခွါအိၣ်ထဲတဂၤဃီ, ကယဲၢ် ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. ပ identity လၢကစၢ်ယ့ၣ်ၡူးခရံာ်အပူၤန့ၣ် အထူယိာ်လီၤ. အတမ့ၢ် motivation ဘၣ်. Motivation န့ၣ် တကၠိၢ်ဖိလီၤ, we fade away, ကလီၤမၢ်ကွံာ်လီၤ. တၢ်ထူယိာ်န့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. မ့ၢ်ကစၢ်ယွၤအကလုၢ်ကထါလီၤ. ယွၤကလုၢ်ကထါတဲဝဲဒၣ် မူခိၣ်ဒီးဟီၣ်ခိၣ် မ့ၢ်ကလီၤပှီၢ်ဒၣ်လဲာ်န့ၣ် ယွၤအကလုၢ်ကထါန့ၣ် မ့ၢ်တၢ်အထူယိာ်လီၤ. အဃိန့ၣ် ပှၤမ့ၢ် သုမ့ၢ်အဲၣ်ဒိးသုတၢ်အိၣ်မူကအိၣ်ဒီးအရီၢ်န့ၣ် ဃုထံၣ်က့ၤသုတၢ်အိၣ်မူလၢကစၢ်ယ့ၣ်ၡူးခရံာ်အပူၤ ဒီးလၢယွၤကလုၢ်ကထါအပူၤ. မ်သုတမ့ၢ်ပှၤတဲသုကါအံၤတဂၤအဃိ ကါအံၤတဂၤအဃိ ကနၣ်ပှၤတဂၤအံၤတဲအဃိ ပှၤတဂၤအံၤတဲအဃိ အတမ့ၢ်တဂ့ၤ. အဝဲန့ၣ်ပှၤကိးဝဲဒၣ်လၢ faith လီၤ. သုကကဲထီၣ်ဝဲဒၣ် အံသၣ်လၢအရီၢ်တအိၣ်ဘၣ်. အဝဲဒၣ် ပှၤဟဲနုာ်လီၤခံဂၤ အဝဲယတထံၣ်လၢၤ ကွၢ်သးန့ၣ်လီၤ. အဝဲဒၣ်ပဒီပုၢ်ဝဲၢ် အအိၣ်တဂၤ မ့ၢ်လဲၣ် အ Wi-Fi တဂၢၢ်ဘၣ် မၤတဘၣ်ဘၣ် ဝံသးစူၤလီၤ. အကဲဝဲ ဒ်သိးယတဲန့ၣ် မ်သုကမ့ၢ်အံသၣ်လၢအဟီတက့ၢ်. အမံၤတဝီဒၣ် အဝဲန့ၣ် ပတၢ်မ့ၢ်တၢ်လၢကစၢ်ယ့ၣ်ၡူးခရံာ်အပူၤန့ၣ် မ့ၢ်တၢ်အထူအယိာ်လီၤ. အဒံးအီၤတအိၣ်ဘၣ်, အနံၣ်အလါလၢာ်တအိၣ်ဘၣ်. အဝဲပှၤဟီၣ်ခိၣ်ဖိတဲသုလၢ ကအဲၣ်သုလီၤန့ၣ် အလၢာ်သ့ဒံး. ပှၤတနီၤနီၤတဲသုလၢ အပတြၢၤသုလၢသုဂ့ၤဧါ သုဃိဧါ, သုမ့ၢ်လၤအၢန့ၣ် တဲသုဂ့ၤတကွဲးမးတအိၣ်လၢၤဘၣ်. အဝဲန့ၣ် ပှၤကညီတၢ်ကတိၤန့ၣ် အဒံးအီၤသ့ဒံး. အံသၣ်လၢအဟီန့ၣ် ဒံးအီၤတအိၣ်ဘၣ်. တိၢ်န့ၢ်ဘၣ်တၢ်ကတိၤဖျၢၣ်အံၤလီၤ. ပတၢ်အိၣ်မူလၢကစၢ်ယ့ၣ်ၡူးခရံာ်ပူၤန့ၣ် အထူအယိာ်လီၤ. ပတၢ်မ့ၢ်တၢ်လၢကစၢ်ယ့ၣ်ၡူးခရံာ်ပူၤန့ၣ် အထူအယိာ်လီၤ. မတဂၤမးဟဲမၤဟးဂီၤတန့ၢ်. အဃိန့ၣ် လံာ်စီဆှံတဲဝဲဒၣ် မ့ၢ်မတၤကမၤလီၤဖးပှၤဒီးယွၤတၢ်အဲၣ်တဂၤလဲၣ်. တသ့နီတဂၤ. Okay, သုမိၢ်သုပၢ်ကမၤလီၤဖး, သုမိၢ်သုပၢ်ကလဲၤပူၤကွံာ်ဝဲ မ့ၢ်လီၤ. စီၤဒၤဝံးတဲဝဲဒၣ်, စံးထီၣ်ပတြၢၤ 27 ဆၢဖိ 10 တဲဝဲဒၣ်, တုၤယမိၢ်ဒီးယပၢ်လဲၤသဒၣ်ကွံာ်ယၤဒီး ယွၤကဟံးန့ၢ်ထီၣ်ယၤလီၤ. အဃိန့ၣ် အတွၤတအိၣ်ဘၣ်. ပမ့ၢ်ယွၤအဖိလီၤ. အၤမ့ၣ်. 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 ပမ့ၢ်ယွၤအဖိလီၤ. သုအိၣ်ဒီးအရီၢ်လီၤ. သုအိၣ်ဒီးအပဟီၣ်လီၤ. သုတမ့ၢ်မနုၤလဲၣ်, မ့ၢ်လီၤ. သုကမ့ၢ်သုစီၤတဂၤအံၤဖိ, စီၤတဂၤအံၤဖိ, နမ့ၢ်သုမ့ၢ်ယွၤအဖိလီၤ. ပှၤလၢနာ်ကစၢ်ယ့ၣ်ၡူးခရံာ်န့ၣ်, သုနာ်ကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်အထူအယိာ်လီၤ. သုမၤန့ၢ်တၢ်မူထူယိာ်, သုမၤန့ၢ်ဝဲဒၣ်တၢ်အရီၢ်လၢအဟီလီၤ. အၤမ့ၣ်. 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 ပကွၢ်လီၤတထံၣ်ဒီး အဝဲခံထံၣ်တထံၣ်, အဝဲဒၣ် ပမ့ၢ်ဟီၣ်ခိၣ်တၢ်ကပီၤလီၤ. ဖးရ့ၣ် 15 န့ၣ် ဖးရ့ၣ်ဝံသးစူၤ, 14 န့ၣ် ဖးရ့ၣ်, သုဝဲဒၣ်အံၤ သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. အၤမ့ၣ်. အဝဲအံၤန့ၣ် ပတၢ်မ့ၢ်တၢ်, ပတၢ်မ့ၢ်တၢ်န့ၣ် မ့ၢ်တၢ်ကပီၤလီၤ. တၢ်ကပီၤလီၤ. တၢ်ကပီၤလၢတၢ်ခံးကျါ. ခီပညီပမ့ၢ်တဲလၢအဂၤတမံၤန့ၣ် နမ့ၢ်ဖးစဲးက့ၤန့ၣ် ဝံသးစူၤဖးစဲးက့ၤဒ်ဒီး 15 န့ၣ် ပှၤဒွဲၣ်ထီၣ်မ့ၣ်အူဒၢဒီးပာ်အီၤလၢနၤအဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့ၢ်အပာ်အီၤလၢမ့ၣ်အူဒၢအလီၢ်အဖီခိၣ်, ဒီးကပိာ်ထီၣ်န့ၢ်ပှၤလၢဟံၣ်ပူၤခဲလၢာ်လီၤ. အၤမ့ၣ်. အဝဲန့ၣ် တၢ်အိၣ်မူလၢအဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်န့ၣ် ကကပီၤထီၣ်လီၤ. အတလီၤဘၢဘၣ်, ကအိၣ်ဖျါထီၣ်လီၤ. အၤမ့ၣ်. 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 ကစၢ်ယ့ၣ်ၡူးခရံာ်တဲဝဲဒၣ် သုကမ့ၢ်ဟီၣ်ခိၣ်အတၢ်ကပီၤလီၤ. အတတဲဘၣ် သုမ့ၢ်, အဝဲန့ၣ် ပတၢ်မ့ၢ်တၢ် ပ identity. You will တမ့ၢ်ဘၣ်, You are the light of the world. အဝဲတမ့ၢ်လၢ you will တမ့ၢ်ဘၣ်, သုမ့ၢ်. အဝဲဒီး ဝဲအံၤပတၢ်မ့ၢ်တၢ်လီၤ. ပတၢ်မ့ၢ်တၢ်န့ၣ်မ့ၢ်တၢ်ကပီၤလီၤ. အဝဲန့ၣ် ပမ့ၢ်တဲလၢအဂၤတမံၤန့ၣ် ကစၢ်ခရံာ်တဲဝဲဒၣ် သုကဘၣ်ကပီၤထီၣ်လီၤ. ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. အဃိန့ၣ် ပှၤတဂၤလၢမၤန့ၢ်ကစၢ်ယ့ၣ်ၡူးခရံာ် မၤန့ၢ်တၢ်မူန့ၣ် တဲဒၣ် ကကပီၤထီၣ်လီၤ. အဝဲ ဒီပုၢ်ဝဲၢ်တဂၤ အနၢ်ဘၣ်ဝဲအံၤနီၤ, အဝဲဒၣ် အဝဲ အစယါတဂၢၢ်ဘၣ်ဒီး အဝဲတၢ်ဟးထီၣ်ဟးထီၣ်ဟးထီၣ်ဟးလီၤမးမး, ဒ်လဲၣ်ဂ့ၤဒီး အဝဲတဲလဲၣ်, ပှၤဒွဲၣ်ထီၣ်မ့ၣ်အူဒၢပာ်အီၤလၢနၤအဖီလာ်န့ၣ် တအိၣ်နီတဂၤဘၣ်. အဃိန့ၣ် တၢ်တခါအံၤန့ၣ် ပကဘၣ်ဟံးဃာ်, ကစၢ်ယ့ၣ်ၡူးခရံာ်တဲဒၣ်တခါ အရ့ဒိၣ်မး, အဝဲတဲလဲၣ် ပတၢ်ကပီၤန့ၣ် အအိၣ်ဘၢတသ့ဘၣ်. အဝဲတဲလဲၣ် သုကဘၣ်သ့မၤမူပှၤဂၤလီၤ. တၢ်သးခုကစီၣ်အပျီပူၤ, ခဲအံၤန့ၣ် သုအိၣ်လၢတၢ်သးခုကစီၣ်အပျီပူၤ, အိၣ်သူမှဲခံပူၤ, သုအိၣ်လၢသူမှဲခံကၠိ, သုမ့ၢ်တၢ်ကပီၤလၢတဖျၢၣ်လၢသူမှဲခံကၠိပူၤန့ၣ်လီၤ. အၤမ့ၣ်. အဝဲဒၣ် တနၢ်ဟူအၤမ့ၣ်နီတဂၤအဃိဒီး မ့ၢ်သုမံဒံးဧါ. အၤမ့ၣ်. အဝဲ ဘၣ်သးနၢ်ဟူတၢ်ကလုၢ်အၤမ့ၣ်, ဘၣ်မနုၤဃိလဲၣ် ခဲယတဲဒၣ်တဂၤ တဲလၢ camera တဂၤလီၤ. အတဲဝဲဒၣ်ဒ်လဲၣ်န့ၣ်ဒၣ် ပကဘၣ်ကဲထီၣ်က့ၤပှၤမၤဘျါက့ၤတၢ်သးခုကစီၣ်ပျီလီၤ. လၢအလီၤထွံလီၤယွၤကွံာ်လၢတၢ်ခံးတၢ်နၤပူၤတဖၣ်လီၤ. အၤမ့ၣ်. အၤမ့ၣ်. ဘၣ်မနုၤအဃိလၢပတဲဒ်လဲၣ်, မုၢ်မဆါတနံၤညါအံၤန့ၣ် ပှၤလၢတသ့ၣ်ညါလီၤ identity လၢကစၢ်ယ့ၣ်ၡူးခရံာ်အပူၤဘၣ်, ဒီးလၢကစၢ်ယွၤအပူၤဘၣ်, တသ့ၣ်ညါလီၤအတၢ်မ့ၢ်တၢ်ဘၣ်, လီၤထွံလီၤကယၤဒီဒူၣ်, ဒီဒူၣ်, ပမၤတလၢာ် အဝဲ တၢ်လၢမုၣ်ကီၤလံၢ်န့ၣ် အဝဲကမၤဟးဂီၤ န identity လီၤ. န identity မ့ၢ်ဟးဂီၤန့ၣ် တၢ်ခဲလၢာ်ဟးဂီၤ. အဃိန့ၣ် အဝဲဒၣ် တၢ်လၢမုၣ်ကီၤလံၢ်န့ၣ် အဝဲအဲၣ်တၢ်ခံးလီၤ. အတအဲၣ်တၢ်ကပီၤဘၣ်. အဃိန့ၣ် လံာ်စီဆှံတဲဝဲဒၣ်လၢ ဖဲပအိၣ်အလီၢ်န့ၣ် ခရံာ် ကစၢ်ယ့ၣ်ၡူးခရံာ်မ့ၢ်အိၣ်လၢပပူၤနီၢ်နီၢ်န့ၣ် ဖဲပအိၣ်အလီၢ်န့ၣ် တၢ်ကပီၤအိၣ်လီၤ. အၤမ့ၣ်. အၤမ့ၣ်. အဝဲဒၣ် တၢ်လၢမုၣ်ကီၤလံၢ်န့ၣ် အဝဲမၤဝဲလဲၣ်, အဝဲတဲကစၢ်ယ့ၣ်ၡူးခရံာ်တၢ်လဲၣ်န့ၣ်, ခံကရံၣ်သူး 14:5, ခံကရံၣ်သူး 4:4, ယိၤဟၣ် 10 တၢ်တခါဘၣ်ဃးဒီးမုၣ်ကီၤလံၢ်တၢ်မၤလီၤ, ပတဖးလီၤဘၣ်. တၢ်လၢမုၣ်ကီၤလံၢ်န့ၣ် အဝဲဟဲလ့ပစီကစၢ်ယ့ၣ်ၡူးခရံာ် ဖဲမုၢ်ကီၢ်ပဖးမးသဲ 5 မ့ၢ်ဧါ, ပမ့ၢ်က့ၤဖးလၢမးသဲ 4 န့ၣ် ကစၢ်ယ့ၣ်ၡူးခရံာ် မုၣ်ကီၤလံၢ်အဝဲဒုၣ်တၢ်အီၣ်တၢ်အီဝံၤ အနံၣ် 40 နၤ 40 ဝံၤန့ၣ် တၢ်လ့ဟဲပစီဟဲဘၣ်အီၤဆိကတၢၢ်န့ၣ် မုၣ်ကီၤလံၢ်လီၤ. ဟဲတဲအီၤဒ်လဲၣ်, နမ့မ့ၢ်ယွၤအဖိဒီး ဒုးကဲထီၣ်ကိၣ်အံၤလၢလၢၢ်ဒီးအီၣ်တက့ၢ်, ဒုးကဲထီၣ်လၢၢ်အံၤလၢကိၣ်ဒီးအီၣ်တက့ၢ်. အဲၣ်ဒိးတဲဝဲဒ်လဲၣ်, အဝဲအဲၣ်ဒိးဆီတလဲဝဲဒၣ်, အဝဲသ့ၣ်ညါကစၢ်ယ့ၣ်ၡူးခရံာ် အ identity, အဝဲအဲၣ်ဒိးလၢကစၢ်ယ့ၣ်ၡူးခရံာ်န့ၣ် အခီပညီအ identity ကဟးဂီၤမး, အဝဲမ့ၢ်ယွၤအဖိ, အဝဲမ့ၢ်ကစၢ်ယွၤ, အဝဲမ့ၢ်ကနၣ်မုၣ်ကီၤလံၢ်ကလုၢ်န့ၣ် အဝဲခဲလၢာ်န့ၣ် identity ဟးဂီၤလီၤ. အဃိန့ၣ် အဝဲတကနၣ် အဝဲတဲယၤလဲၣ်, ယွၤကလုၢ်ကထါလီၤ. ယွၤကလုၢ်ကထါတဲဝဲဒ်အံၤလီၤ. ပှၤကညီဖိခွါန့ၣ် တမူထဲလၢကိၣ်ဧိၤဘၣ်, မူထဲလၢယွၤကလုၢ်ကထါလၢအဟဲထီၣ်လၢပၢ်ထးခိၣ်လီၤ. အဝဲတဲလီၤတခါဒီး နမ့ၢ်ကဲယွၤဒီး နတ့လီၤကွၢ်နသးမး, ဒီးပှၤအါဂၤကထံၣ်လီၤ ကလူးဟဲမၤစၢၤနၤ. အဝဲတဲတခါဒီး နမ့ၢ်ကဲယွၤအဖိခွါဒီး ခီပညီ နဘါလီၤယၤ ယကဟ့ၣ်လီၤနၤဘီမုၢ်လၢဟီၣ်ခိၣ်ခဲလၢာ်. နမ့ၢ်ပှၤ မုၢ်မဆါတနံၤညါအံၤန့ၣ် ပ identity န့ၣ် ဘၣ်တၢ်ဆီတလဲလီၤလၢတၢ်သ့ၣ်တဖၣ်န့ၣ်, နၢ်ပၢၢ်နီၤ. ပှၤတနီၤနီၤဟဲဆီတလဲက့ၤပ identity န့ၣ် ပနီၢ်ကီၢ်န့ၣ် ပတၢ်မ့ၢ်တၢ်န့ၣ် လၢပှဲၤလံ. ပှၤတနီၤနီၤန့ၣ် ဟဲခီတလဲက့ၤ ဘၣ်တၢ်ဟဲဃုန့ၢ်ပှၤလၢမုၣ်ကီၤလံၢ်. အဝဲန့ၣ်ပှၤကိးဝဲဒၣ်လၢ နီၢ်အံၣ်အုၣ်စီၤအၤဒၣ်, ကစၢ်ယွၤအဝဲဟဲတဲယၤလဲၣ်, မုၣ်ကီၤလံၢ်ဟဲတဲယၤလဲၣ်, တၢ်တခါအံၤအီၣ်တဂ့ၤအနီၢ်ကီၢ်ဧါ, ကစၢ်ယွၤတဲဝဲနီၢ်ကီၢ်ဧါ. အဝဲအဲၣ်ဒိးဆီတလဲက့ၤ identity န့ၣ်, အဝဲသ့ၣ်တၢ်မ့ၢ်တၢ်, အဃိန့ၣ် အဲၣ်ဒိးမၤဟးဂီၤကွံာ်နီၢ်အံၣ်အုၣ်စီၤအၤဒၣ်, မၤလီၤဖးနီၢ်အံၣ်အုၣ်ဒီးစီၤအၤဒၣ်ဒီးကစၢ်ယွၤ, ဒီးဒိၣ်ကတၢၢ်န့ၣ် အဲၣ်ဒိးမၤဝဲနီၢ်အံၣ်အုၣ်စီၤအၤဒၣ် ဒ်သိးကလီၤတဲာ်လၢတၢ်ဒဲးဘးပူၤ, အဝဲန့ၣ် ပကဘၣ်ကဲထီၣ်တၢ်ကပီၤလၢ ပတၢ်သးခုကစီၣ်ပျီလၢတၢ်တဖၣ်အံၤအဂီၢ်လီၤ. အၤမ့ၣ်. အၤမ့ၣ်. ဘၣ်မနုၤအဃိလၢယတဲဒ်အံၤလဲၣ်န့ၣ် အဝဲ ကစၢ်ယ့ၣ်ၡူးခရံာ်ဘၣ်တဲဒ်လဲၣ်, ပှၤအိၣ်အါမးလီၤထွံလီၤယွၤက့ၤလၢတၢ်ခံးတၢ်နၤအပူၤ, တသ့ၣ်ညါလီၤတၢ်မ့ၢ်တၢ်လီၤဘၣ်, ဟးကနၣ်က့ၤတၢ်လၢအဂုၤအဂၤ, ဟးဒိကနၣ်က့ၤလၢတၢ်အဂုၤအဂၤ, ဒီးလီၤထွံက့ၤလၢတၢ်အဂုၤအဂၤ, တသ့ၣ်ညါလီၤကစၢ်ယွၤလီၤဘၣ်, အိၣ်မူလၢတၢ်ခံးတၢ်နၤအပူၤ, ဂံၢ်ဘါတအိၣ် သးသဟီၣ်လၢအမ့ၢ်အတီတအိၣ် တၢ်မူတအိၣ်, တၢ်တခါန့ၣ်အဃိန့ၣ် သုဝဲဒၣ်န့ၣ် သုမ့ၢ်ဟီၣ်ခိၣ်တၢ်ကပီၤလၢ သုကဘၣ်မၤမူက့ၤပှၤတဖၣ်န့ၣ်လီၤ. အၤမ့ၣ်. အၤမ့ၣ်. သုတဘၣ်လၢပာ်တဒၢက့ၤ, သုတဘၣ်လၢပာ်တဒၢ သုမ့ၢ်အူဒၢဘၣ်. ကဲ 16 န့ၣ် ဖးဒ်ဝံသးစူၤ, ဖဲ 16 န့ၣ်. 17 အီၤ, 16 န့ၣ် ဖးဒ် 16 န့ၣ်. ဒ်န့ၣ်အသိး, သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. အၤမ့ၣ်. သုမ့ၢ်အုၣ်သးလၢပှၤဂၤအဂီၢ် လၢသုမၤန့ၢ်တၢ်မၤဘျါ, သုမၤန့ၢ်တၢ်မၤဘျါဒ်အံၤဒ်အံၤ, ဒီးပှၤဂၤနာ်က့ကမၤဘျါ ကမၤန့ၢ်က့ၤတၢ်မၤဘျါဒီး ဝဲဒၣ် ကစၢ်ယွၤမံၤကဘၣ်တၢ်မၤလၤကပီၤလီၤ. မုၢ်မဆါတနံၤညါ ယဟးထံၣ်အါမး, မူစလ့ၣ်လၢထီဒါကစၢ်ယွၤက့ၤကဲထီၣ်ကဒါက့ၤပှၤခရံာ်ဖိ အါမး, တဘျီခါ အဝဲဒၣ် စီၤပီလူးထီဒါပှၤခရံာ်ဖိ က့ၤကဲထီၣ်ကဒါက့ၤပှၤခရံာ်ဖိ, ဘၣ်မနုၤဃိလဲၣ်, ကစၢ်ယ့ၣ်ၡူးခရံာ်မ့ၢ်တၢ်ကပီၤအဃိန့ၣ် နမ့ၢ်ထံၣ်လီၤအသးဒီးကစၢ်ယ့ၣ်ၡူးခရံာ် နကမၤန့ၢ်တၢ်ကပီၤလီၤ. နီၢ်ကီၢ်လီၤတၢ်ခါ ကစၢ်ယ့ၣ်ၡူးခရံာ်မ့ၢ်တၢ်မူလီၤ. ဘၣ်မနုၤဃိလၢယတဲဒ်အံၤလဲၣ်န့ၣ် ယတၢ်အိၣ်မူလၢညါတမၤန့ၢ်တၢ်ကပီၤ ကစၢ်ယ့ၣ်ၡူးခရံာ်တၢ်ကပီၤဘၣ်ခါ, ယအိၣ်မူဘၣ်လၢ အဝဲဒၣ်လၢသီခါဖၠၣ် အိၣ်မူဘၣ်, မိၢ်ပၢ်မၤဝဲဒၣ်တၢ်ဝံတၢ်ကလၤထံၣ်ဘၣ်, ယပၢ်ဆွ့ကၠီၤ လၢဘၣ်လဲၤလၢဆွ့ကၠီၤသရၣ်အိၣ်ကိးလါဒဲး, ယထံၣ်ဘၣ်, နမ့ၢ်တၢ်တကျါအံၤန့ၣ် အတဒုးထံၣ်က့ၤယၤယွၤလၢမူဝဲတဂၤနီတစဲးဘၣ်. ယတပလၢၢ်ဘၣ်ဘၣ်မး, ယတသ့ဘါထုကဖၣ်ယွၤ ကစၢ်ယွၤဧၢ နမ့ၢ်မူဒီးလီၣ်ဖျါထီၣ်နသးလၢယွၤ, တၢ်ကျါယနၢ်တပၢၢ်ဘၣ်, အိၣ် အဝဲသ့ၣ်မၤဝဲလၢနမၤတၢ်တကျါ မၤတၢ်တကျါ, နမ့ၢ်က့ၤလၢခံယထံၣ် ယဒိးန့ၢ်ဘၣ်အါထီၣ်လၢ အဝဲဒၣ်တၢ်ပူၤလီၢ်သ့ၣ်တဖၣ်, အဃိန့ၣ် တဒၣ် အဲၣ်ဒိးတဲပၠးသုတနံၤညါအံၤ, တနွံညါအံၤမးနီၤ, ဒီပုၢ်ဝဲၢ်အိၣ်ခံဂၤ, အိၣ်လၢနိၣ်ဖိန့ၣ် အဝဲဟဲဒီးသရၣ်ကျိ, အဝဲဟဲတဲဘၣ်ယၤ, အဝဲတဲ အဲၣ်ဒိးကနၣ်တၢ်သးခုကစီၣ်လီၤ ပှၤခံဂၤ, ဒီးယတဲအီၤတၢ်သးခုကစီၣ် တဲအီၤဝံၤလီၤဒီး အဝဲတဲဘၣ်က့ၤယၤ, အဝဲတဲဘၣ်က့ၤယၤ သရၣ်ဧၢ တဲဝဲ, တၢ်ဘျုးလီၤ. အဝဲတဲဝဲ ယဒီပုၢ်ဝဲၢ်ခွါတဂၤ ဖဲမဟါကတနွံလီၤ အဝဲမၤကတၢၢ်က့ၤတၢ်အိၣ်မူ, အဝဲကၢလီၤကီး ကၢသံလီၤကီး, ဒီးတၢ်ဘျုးလၢယမၤန့ၢ်က့ၤတၢ်သးခုကစီၣ်လီၤ. မ့ၢ်တမၤန့ၢ်တၢ်သးခုကစီၣ်ဘၣ်ဒီး ယၤနာ်က့ အတဲယထံၣ်မှံတၢ်ဒီး ယသး ယဆိကမိၣ်တၢ်ဟဲတဘၣ်ဂီၢ်ထီၣ်ယၤနီတဘျီဒံးဘၣ်. ယစံးဘျုးကစၢ်ယွၤ, စံးဘျုးကစၢ်ယွၤ, အဝဲတဲသး တၢ်သးတမုာ်ဘၣ်, စးထီၣ်ဖဲလၢသးဒီပုၢ်ဝဲၢ် ကၢသံလီၤကီးန့ၣ် သးနာ်က့န့ၣ် တၢ်ဘၣ်ဂ့ၤဂ့ၤအိၣ်လၢသးပူၤ တနွံညါအံၤန့ၣ် ဖဲမဟါကမုၢ် 6 နံၤန့ၣ် အဝဲဒိးစူၣ်ဒိးဘျၢက့ၤသး, ဟ့ၣ်အီၤတၢ်သိၣ်လိလၢဘၣ်ဃးဒီး ဘၣ်မနုၤပဘၣ်ဘျၢထံ ဘၣ်မနုၤပဘၣ်ပိာ်ကစၢ်ယ့ၣ်ၡူးခရံာ်ခံ, တဲဘၣ်ဝံၤလီၤဒီး တနွံညါအဝဲဒိးစူၣ်ဒိးဘျၢက့ၤသးဒီး ခံဂၤလီၤ အဝဲဒီးအမါမး, ခံဂၤလီၤ အဝဲဆါအီၣ်ကျးအံၤ, မၤဆါအီၣ်ကျးဖဲပှၤနိၣ်ဖိန့ၣ် ယတဲအီၤဘျီဒီး ပတဲသကိးဘျီဒီး အဝဲ မ့ၢ်အဝဲတၢ်စံးဘျုးအံၤ လၢ အဝဲထူၣ်ဖျဲးထီၣ်က့ၤလၢ ခီပညီတၢ်ဆိကမိၣ်ဘၣ်ဃးဒီးတၢ်အဲၣ်ဒိးမၤသံလိာ်သး တၢ်သးပံးပိာ်ရဲၣ်န့ၣ် အဝဲန့ၣ်တၢ်ကပီၤလီၤ ပကဘၣ်ကပီၤထီၣ်ဒ်န့ၣ် ယနာ်လီၤ သူမှဲခံအပူၤ ပှၤလၢ အိၣ်ဒီး အိၣ်လၢတၢ်ခံးတၢ်နၤတၢ်စၢဃာ်လၢ ပှၤတနၢ်ပၢၢ်ဘၣ်အိၣ်ဒီဒူၣ်, သုမ့ၢ်အိးထီၣ်သုနီၢ်သးအမဲာ်န့ၣ် အိၣ်ဒီဒူၣ်, အဝဲယက့ၤန့ၣ် ယက့ၤန့ၣ်ယထံၣ်, မ်သုကထံၣ်, အၤမ့ၣ်. ကဲ, အဝဲ နီၢ်အံၣ်စတၢ်တဲဝဲဒ်အံၤ, နီၢ်အံၣ်စတၢ်တဲဝဲဒ်အံၤ, တၢ်အၢလၢကဘၣ်ယပှၤကလုာ်န့ၣ် ယထံၣ်ကကဲဒ်န့ၣ်, ပှၤတနီၤနီၤ အဝဲသ့ၣ်တဲဝဲဒၣ်လၢ အဘၣ်ဃးလၢ အဝဲဒၣ် မနုၤလဲၣ် nationalism တၢ်အဲၣ်လီၤတၢ်ထဲပှၤကလုာ် အတမ့ၢ်ဘၣ်. တၢ်လၢ နီၢ်အံၣ်စတၢ်န့ၣ် အဝဲတသမၢယွၤဘၣ်. အဝဲကဲဝဲပှၤတကလုာ်လၢ အကလုာ်န့ၣ် အပှၤကလုာ်န့ၣ် ကဲပှၤလၢအအဲၣ်ကစၢ်ယွၤ ပှၤကလုာ်လၢယွၤပှၤကလုာ်. အဝဲတဲလီၤက့ၤအသး မ့မ့ၢ်တတီၤလီၤ အဝဲတဲယကဲပှၤယူဒၤဖိလီၤ ယကဲဝဲဒၣ် ခီပညီ ယွၤပှၤဃုထၢလီၤ. အဃိဒီး တၢ်မၤအၢမၤသီယပှၤကလုာ်တဖၣ်အံၤ ယထံၣ်တကဲဘၣ်. ဘၣ်မနုၤဃိလဲၣ် ဖဲန့ၣ်အခါန့ၣ် ပှၤယူဒၤဖိန့ၣ် မ့ၢ်တဲလီၤသးလၢပှၤယူဒၤဖိ ပှၤမၤသံခဲလၢာ်. အဃိန့ၣ် တၢ်ခံးတၢ်နၤ သုကဘၣ်ကဲထီၣ်တၢ်ကပီၤလီၤ. အဃိဒီး နီၢ်အံၣ်စတၢ်န့ၣ် အဃိန့ၣ် ဝဲဒၣ်အပှၤကလုာ် အဝဲဒၣ် မၤန့ၢ်က့ၤတၢ်ကပီၤလီၤ. အဃိန့ၣ် ယဲဒၣ်ယထံၣ်တကဲယဲဘၣ်. သုးမွဲခံကၠိ ပှၤကညီအါထီၣ် ပှၤဂီၢ်ကမုၢ်အါထီၣ် မ့ၢ်လီၤ. နမ့ၢ်တၢ်ခံးတၢ်နၤအါထီၣ်န့ၣ် ပကဘၣ်ထံၣ်ယံၤ ပှၤအါထီၣ်အဃိဒီး ပှၤအါကလုာ်အါမံၤလီၤ မ့ၢ်ဧါ. တၢ်မူၤတၢ်ဘှီးအါထီၣ် မုၣ်ခွါတၢ်ဘၣ်ထွဲတမ့ၢ်တတီတဖၣ်အါထီၣ် တၢ်တဖၣ်န့ၣ် ပကဘၣ်ထံၣ်အီၤမး ဘျီန့ၣ် တၢ်အၢတၢ်သီအါထီၣ် ပကဘၣ်ထံၣ် မ်ပကကဲထီၣ်တၢ်ကပီၤ အဝဲတဟါညါအံၤန့ၣ် ကစၢ်ခရံာ်တဲဝဲဒၣ်သုဝဲကိးဂၤဒဲး သုမ့ၢ်တၢ်ကပီၤလၢတၢ်လီၢ်လၢသုအိၣ်အလီၢ်န့ၣ်လီၤ. အၤမ့ၣ်. အၤမ့ၣ်. အဲၣ်ဒိးတဲဝဲတကး အဝဲတဲဝဲဒ်လဲၣ်, ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် ကကပီၤထီၣ်လီၤ. အဝဲန့ၣ် ခီပညီ တၢ်လီၢ်လၢသုအိၣ်အလီၢ်န့ၣ် တၢ်လီၢ်လၢပှၤအးလီၤသးလၢနီၢ်သးအိၣ်အလီၢ်န့ၣ် ကလီၤဒ်သိးဒီးသုအိၣ်လၢကစၢၢ်ခိၣ်ဒီးပှၤဂၤကထံၣ်သုလီၤ. ပှၤဂၤကထံၣ်သုလီၤ. သုကကပီၤထီၣ်လီၤ. အဝဲန့ၣ်အဲၣ်ဒိးတဲဝဲဒ်န့ၣ်, အဝဲန့ၣ် တဲဒၣ် မၤသးဒ်န့ၣ်အသိးန့ၣ် သုကပီၤထီၣ်န့ၣ် တဒၣ် မ်ကအိၣ်ဖျါလၢပှၤကမဲာ်ညါ ဒီးပှၤကထံၣ်အီၤဒီး ပှၤကစံးထီၣ်ပတြၢၤသုပၢ်လၢမူခိၣ်တက့ၢ်. အၤမ့ၣ်. လၢခံကတၢၢ်တထံၣ်, လၢခံကတၢၢ်တထံၣ်န့ၣ် အဝဲဒၣ် ပနီၢ်သး DNA, ဆီတလဲလံ. အဝဲန့ၣ် သုနီၢ်သး DNA န့ၣ် ကဲမနုၤလဲၣ်, မ့ၢ်မနုၤလဲၣ်, ပမ့ၢ်ယွၤအဖိ, ပမ့ၢ်ယွၤအဖိ, သုကဘၣ်အိၣ်ဒီး confident လၢယွၤအပူၤ. အၤမ့ၣ်. အၤမ့ၣ်. သုလဲၤပာ်ထီၣ်သု confident လၢ ပှၤကညီတဂၤအံၤ, ဒီးပှၤတဂၤအံၤအတၢ်ကတိၤ, ပှၤတဂၤအံၤတၢ်ကတိၤတသ့ဘၣ်. တၢ်လၢစီၤဒၤဝံးန့ၣ် ယကတဲဘၣ်သုပှၤကၠါကိးဂၤလီၤ. နမ့ၢ်ကဲအီၤဒီး အဝဲအရ့ဒိၣ်က့ၤ, စီၤဒၤဝံးန့ၣ် အ confident န့ၣ်အိၣ်ဖဲလဲၣ်, အိၣ်လၢယွၤအအိၣ်လီၤ. ပှၤတဃုထၢလၢစီၤပၤနီတဂၤဘၣ်. ပှၤလဲၤပာ်လၢ ပှၤကွၢ်သိအလီၢ်, အဝဲလဲၤအိၣ်လၢသိအလီၢ်ဒီး အဝဲတဲယွၤမ့ၢ်ယပှၤကွၢ်သိ. လၢခံဒီး ပှၤဃုထၢထီၣ်စီၤပၤဒီး ပှၤလဲၤကိးလၢအီၤဝံၤလီၤဒီး အဝဲကဲထီၣ်စီၤပၤဒီး အဝဲတဲယွၤမ့ၢ်ယစီၤပၤလီၤ. အဝဲလဲၤဒုးတၢ်ဒီး အဝဲတဲယွၤမ့ၢ်ယသုးခိၣ်လီၤ. အဝဲတဲ စီၤကၤလံယၤဟဲတဲအီၤ နဆိကမိၣ်သးယၤလၢ တရံးဆၣ်ဃီ နနီၢ်နထဲထဲလီၤ. အဝဲတတဲလၢ ယဟဲဒီးပှၤအံၣ်စရ့လးဖိဂီၢ်မုၢ်တမ့ၢ်ဘၣ်. အဝဲတဲဝဲဒၣ် ယဟဲဒီး ယွၤတၢ်သုးမုၢ်ဂီၢ်မုၢ်ကစၢ်လၢ နကတိၤတရီတပါအမံၤတဂၤလီၤ. အ confident န့ၣ်အိၣ်ဖဲလဲၣ်, အိၣ်လၢယွၤအပူၤလီၤ. အဝဲသ့ၣ်ညါလီၤ တၢ်မ့ၢ်တၢ်လီၤ. ယတၢ်မ့ၢ်တၢ် အဃိ မုၢ်မဆါတနံၤညါအံၤန့ၣ် ပှၤအါမးတသ့ၣ်ညါလီၤ တၢ်မ့ၢ်တၢ်လၢယွၤအပူၤဘၣ်. အဃိဒီး အဝဲဒၣ် ပာ်ထီၣ်အ confident တဘၣ်ဘၣ်. အဃိဒီးစီၤဒၤဝံးတဲဝဲဒၣ် ယွၤတၢ်သုးမုၢ်ဂီၢ်မုၢ်ကစၢ်အိၣ်ဒီးယၤလီၤ. အဝဲန့ၣ် ပှၤလၢအမ့ၢ်သ့ၣ်ညါယွၤ မ့ၢ်သ့ၣ်ညါယွၤကလုၢ်ကထါန့ၣ် no problem, no problem. ကသ့ကွၢ်ဆၢၣ်မဲာ်တၢ်ကီတၢ်ခဲ. ဘၣ်မနုၤအဃိလဲၣ်, ယွၤတ့လီၤပှၤဒ်န့ၣ်အဃိန့ၣ် စီၤဒၤဝံးကွၢ်ဆၢၣ်မဲာ်ဒီး စီၤကၤလံယၤ အဝဲတတဲလၢ နနီၢ်ဒိၣ်ယပျံၤနၤ ယကက့ၤလီၤ. အဝဲတတဲဘၣ်. အဝဲတဲလၢ ကစၢ်ယွၤကဟ့ၣ်လီၤနခိၣ်သၣ်ဃံလၢယစုပူၤလီၤ. ဘၣ်လီၤ. အဝဲန့ၣ် အ confident လၢကစၢ်ယွၤအပူၤလၢလၢပှဲၤပှဲၤ. ကဲ, အဝဲန့ၣ်ပှၤကိးဝဲဒၣ်လၢပနီၢ်သး DNA ဆီတလဲက့ၤ. အၤမ့ၣ်. တဟါညါအံၤ မ်သုနီၢ်သး DNA လၢအသံအပျံၤတၢ် အပာ်လၢပှၤကညီအအိၣ်, ပာ်လၢသုတၢ်အဲၣ်တီအအိၣ်, ပာ်လၢပှၤတဂၤအအိၣ်, မ်သုကပာ်ထီၣ်က့ၤလၢကစၢ်ယွၤအအိၣ်တက့ၢ်. အၤမ့ၣ်. အဝဲ ဘၣ်မနုၤလၢယတဲဒ်အံၤလဲၣ်န့ၣ်, ပှၤကညီကမၤသဘှံးပသး, ပတၢ်အဲၣ်တီကမၤသဘှံးပသး, ပမိၢ်ပပၢ်ဒၣ်လဲာ်မၤဘှံးပသးသ့လံ, ယွၤတမၤသဘှံးပသးနီတဘျီဘၣ်. အၤမ့ၣ်. အဝဲအၢၣ်လီၤဝဲလီၤ. ကစၢ်ယွၤတဲဝဲလီၤ, အဝဲအၢၣ်လီၤဝဲလီၤ. ယကအိၣ်ဒီးသုကိးမုၢ်နံၤမုၢ်နၤ လီၤစိၤလီၤထီလီၤ. အဃိဒီးစီၤဒၤဝံးတဲဝဲဒ်န့ၣ် 121 ဆၢဖိ 1 တဲဒၣ်, ယကကျဲးထီၣ်ယမဲာ်ဆူကစၢ်လိၤလိၤ, ဒီးဖဲတၢ်မၤစၢၤဟဲဝဲလီၤ. ဒီးတၢ်မၤစၢၤန့ၣ် ဟဲဝဲလၢယွၤလၢတ့လီၤမူခိၣ်ဒီးဟီၣ်ခိၣ်တဂၤလီၤ. စံးထီၣ်ပတြၢၤ 46 ဆၢဖိ 1 တဲဝဲဒၣ်, ယွၤမ့ၢ်ယတၢ်ပူၤဖျဲးဒီး ယတၢ်အုၣ်က့ၤခီၣ်က့ၤယၤလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. စံးထီၣ်ပတြၢၤ 23 ဆၢဖိ 1 တုၤလၢကတၢၢ်န့ၣ်, ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ယသးလၢတၢ်နီတမံၤလၢၤဘၣ်. အဝဲန့ၣ်ယတဲသုတဟါညါအံၤ တမ့ၢ် motivation ဘၣ်. Confident in Christ, confidence လၢကစၢ်ယ့ၣ်ၡူးခရံာ်အပူၤ, confident လၢယွၤအပူၤ, confident လၢယွၤကလုၢ်ကထါအပူၤ. အဃိန့ၣ် အခဲအံၤန့ၣ် ယအိၣ်လၢတၢ်ဘှ့ၣ်တၢ်ဘှီၣ်အပူၤလီၤ. တွၢ်တအိၣ်ဘၣ်. ပှၤတကိးယၤဖိသရၣ်ဧၢ, ပှၤတလိၣ်ဘၣ် ဘၣ်နီတမံၤဘၣ်. ခဲအံၤယဃုဃိထံသ့ၣ်ညါကစၢ်ယွၤကလုၢ်ကထါ, ဒီးမုာ်မး, ဖးကစၢ်ယွၤကလုၢ်ကထါ, ဒီးဒိကနၣ်ကစၢ်ယွၤကလုၢ်ကထါ, မုာ်မး, အသုနာ်က့ကဘၣ်မ့ၢ်ဒ်န့ၣ်, နီၢ်သး DNA တဖၣ်ကဘၣ်ဆီတလဲက့ၤ. အၤမ့ၣ်. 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 အဝဲပကဖးဝဲဒၣ် ယၡါယၤ 60 ဆၢဖိ 1 တုၤလၢ 3 န့ၣ်, ဖးဒ် တဲဝဲဒ်လဲၣ်. ဂဲၤဆၢထၢၣ်ကပီၤထီၣ်တက့ၢ်. ဂဲၤဆၢထၢၣ်ကပီၤထီၣ်တက့ၢ်. နတၢ်ကပီၤန့ၣ်ဟဲလံ, ဒီးယွၤအလၤကပီၤဘၣ်လၢနလိၤလံ. သုမ့ၢ်သ့ၣ်ညါလီၤသးလၢသုမ့ၢ်အံသၣ်, သုသ့ၣ်ညါလီၤသုတၢ်မ့ၢ်တၢ်, ဒီးသုမ့ၢ်ဟီၣ်ခိၣ်တၢ်ကပီၤ, အခဲအံၤန့ၣ် ဆၢကတီၢ်ဘၣ်လၢသုကဘၣ်ဂဲၤဆၢထၢၣ်ကပီၤထီၣ်က့ၤလံ. ယွၤတၢ်ကပီၤအလၤကပီၤလီၤ ဖီၣ်ထီၣ်ဘၣ်လၢနလိၤလံ. အဝဲန့ၣ် ယွၤကတိၤတၢ်ဒီးစီၤဝံယၡါယၤ တဲဒၣ်အဂ့ၢ်ဒ်အံၤ, တၢ်ခံးကလုာ်ဘၢဟီၣ်ခိၣ်ဒီး တၢ်ခံးသူန့ၢ်ပှၤကလုာ်တဖၣ်လီၤ. မ့မ့ၢ်ယွၤကထီၣ်ဘၣ်နၤ ဒီးအလၤကပီၤကအိၣ်ဖျါထီၣ်နလိၤလီၤ. မ့ၢ်လီၤ. တၢ်ခံးန့ၣ် ကမၤတၢ်လီၤ. ဘၣ်ဆၣ်သနာ်က့ဒီး ခီဖျိလၢနၤန့ၣ် ယွၤကမၤကပီၤထီၣ်တၢ်လီၤ. ကဲ, ဒီးပှၤကလုာ်တဖၣ်ကလဲၤတၢ်လၢနတၢ်ကပီၤအကျဲဒီး စီၤပၤတဖၣ်ကလဲၤတၢ်လၢ နဟဲထီၣ်အဟုၣ်တဖၣ်အကျါလီၤ. ပှၤအါဂၤကဘၣ်ဆိၣ်ဂ့ၤဃုာ်လီၤနၤ. နမ့ၢ်သ့ၣ်ညါလီၤနတၢ်မ့ၢ်တၢ်န့ၣ် ပှၤအါဂၤကဘၣ်ဆိၣ်ဂ့ၤဃုာ်လီၤနၤလီၤ. အဝဲန့ၣ်တမ့ၢ်လၢယတဲဘၣ်, လံာ်စီဆှံတဲဝဲလီၤ. တဟါညါအံၤ မ်သု တၢ်ကတိၤလၢခံ နအိၣ်ဖျဲၣ်လၢကမူ, နအိၣ်ဖျဲၣ်လၢနကအိၣ်မူ, နအိၣ်ဖျဲၣ်လၢကအိၣ်မူသ့ၣ်ညါလီၤနတၢ်မ့ၢ်တၢ်လၢနမ့ၢ်ယွၤအဖိလီၤ, နမ့ၢ်ပၢ်ဖိလီၤ. I am a child of God. I belong to the Father. ယဘၣ်ထွဲဒီးယပၢ်ကစၢ်ယွၤလီၤ. တၢ်လၢယသ့ၣ်ညါတခါ, ဖဲယအိၣ်လၢသီခါဖၠၣ်န့ၣ်, တၢ်လၢပၢ်ကစၢ်ယွၤန့ၣ် ယတကိးဘူၣ်ဘၣ်နီတဘျီ. မူစလ့ၣ်နာ်က့န့ၣ် တကိးပၢ်ဘၣ်, အတကိးပၢ်ကစၢ်ယွၤဘၣ်. ထဲပဝဲဒၣ်ပှၤခရံာ်ဖိလီၤ. ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပကိးဘၣ်ပၢ်ကစၢ်ယွၤလီၤ. Abba Father. ပပၢ်န့ၣ်တမ့ၢ်မုၣ်ကီၤလံၢ်လၢၤဘၣ်. အဝဲဒၣ် ယိၤဟၣ်ဆၢဒိၣ် 8 44, ကစၢ်ယ့ၣ်ၡူးခရံာ်တဲဝဲ, သုမ့ၢ်အိၣ်လၢတၢ်ခံးတၢ်နၤအပူၤ သုမ့ၢ်မၤမုၣ်ကီၤလံၢ်တၢ်မၤ သုပၢ်မုၣ်ကီၤလံၢ်လီၤ. ဘၣ်ဆၣ်သနာ်က့ဒီး သုမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် သုပၢ်တမ့ၢ်မုၣ်ကီၤလံၢ်လၢၤဘၣ်. စီၤပၤလၢအတ့လီၤနၤ, နသုမ့ၢ်စီၤပၤအဖိလီၤ. အၤမ့ၣ်. အၤမ့ၣ်. နကသ့ၣ်ညါလီၤ, အၤမ့ၣ်. နကသ့ၣ်ညါလီၤနတၢ်မ့ၢ်တၢ်ဒီး နကကဲထီၣ်ကဒါအံသၣ်လၢအဟီ, နကမ့ၢ်ဟီၣ်ခိၣ်တၢ်ကပီၤ ဂဲၤဆၢထၢၣ်အကပီၤထီၣ်, ပာ်လုၢ်ပာ်ပှ့ၤလီၤနနီၢ်သးအ DNA, ပာ်လုၢ်ပာ်ပှ့ၤလီၤ. အဃိန့ၣ် ယအဲၣ်ဒိးတဲဘၣ်သု, သုမ့ၢ်သ့ၣ်ညါလီၤ သုတၢ်မ့ၢ်တၢ်န့ၣ် ပကဒူးကဒ့ၣ်တၢ်တွၤတအိၣ်ဘၣ်. တၢ်လၢလံာ်ကြီကြးန့ၣ်, လံာ်ကြီကြးန့ၣ် ကလံၤမုၢ်ဒိၣ်အဃိဒီး အဝဲကဘၣ်ကဒူးကဒ့ၣ်တၢ်တမ့ၢ်ဘၣ်. ကလံၤမုၢ်ဒိၣ်နာ်က့န့ၣ် အဝဲယူၤဝဲလၢကလံၤမုၢ်ကျါအံၤစ့ၢ်, လံာ်ကြီကြးန့ၣ်. အဃိဒီး လံာ်ယၡါယၤမးန့ၣ် တဲဝဲဒၣ်, လံာ်ယၡါယၤတဲဝဲဒၣ် ဝံယၡါယၤဆၢဒိၣ် 40 31 တဲဝဲဒၣ်, အဂ့ၢ်ဒ်အံၤ, အတဲဝဲဒၣ်ယလဲၣ်, ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်, ကယူာ်ထီၣ်အဒံးစ့ဒ်လံသရၣ်အသိး, ကဃ့ဝဲဒီးတလီၤဘှံးလီၤတီၤဘၣ်, ကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. အခီပညီန့ၣ် တၢ်လၢလံာ်ကြီကြးန့ၣ် ကလံၤမုၢ်ဒိၣ်ဖဲလဲၣ်ဒိၣ်န့ၣ် အဝဲယူၤဝဲအံၤစ့ၢ် ဘၣ်လီၤ. အတၢ်မ့ၢ်တၢ်န့ၣ် ကစၢ်ယွၤတ့ဂီၤကန့ၣ်အဃိ, နၢ်ပၢၢ်နီၤ. ကဲ, တၢ်လၢ အဝဲဒၣ် ပမ့ၢ်တဲလၢအဂၤတမံၤန့ၣ် lion, တၢ်လၢ lion န့ၣ် အမ့ၢ်ဝဲဒၣ် အမ့ၢ်ဆၣ်ဖိကီၢ်ဖိလၢဆံးဆံးအီၤဖိလီၤ. နာ်မ့ၢ်က့န့ၣ် အဝဲခဲအံၤ ပှၤသ့ၣ်ညါ ပှၤအါတက့ၢ်သ့ၣ်ညါလၢအကဲဝဲဒၣ် king, lion king နီၤ. တၢ်လၢအဝဲကဲစီၤပၤလီၤ လၢဆၣ်ဖိကီၢ်ဖိကျါန့ၣ်. အဃိန့ၣ် အဝဲဒၣ် အတၢ် အဝဲသ့ၣ်န့ၣ် ကညီၤတၢ်ထံၣ်န့ၣ် ပှၤကအံၣ်လီၤ. အဃိန့ၣ် ပသုကဘၣ်ပာ်လုၢ်ပာ်ပှ့ၤလီၤ သုနီၢ်သး DNA. တနံၤညါအံၤန့ၣ် သု DNA န့ၣ် မ်ကမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်, အသုတၢ်မ့ၢ်တၢ်န့ၣ် မ်ကမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်, နာ်ကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ် ကဒုးကဲထီၣ်သုလၢဟီၣ်ခိၣ်တၢ်ကပီၤန့ၣ်လီၤ. အၤမ့ၣ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးမၤလၢထီၣ်ပှဲၤထီၣ်ကလုၢ်ကထါ ရုၢ်ရုၢ်ကွံာ်ကွံာ် လၢသုတၢ်အိၣ်မူပူၤ, ဒ်ကစၢ်ယွၤကလုၢ်ကထါတဟါညါအံၤတက့ၢ်. အၤမ့ၣ်. အၤမ့ၣ်. အဝဲ